ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး KNU မုၢ်တြီၢ်တၢ်ကစီၣ် လါမၢ်ၡး 31 သီ 2022, တၢ်ကစီၣ်ခိၣ်တီ တၢ်ဒုးကစီၣ် ဃုာ်ဒီးပယီၤသုးမီၤစိရိၤတိၢ်ဟးဂီၤတဘိလၢမုၢ်တြီၢ်ကီၢ်ရ့ၣ်ပူၤ, တၢ်ကစီၣ်လၢပှဲၤ လါမၢ်ၡး 31 သီ 2022 နံၣ်အနံၤ, ဂီၤခီ 8 နၣ်ရံၣ် 58 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပှၤ နုာ်လီၤခးဝဲဒၣ်ပယီၤသုးမီၤစိရိၤပှၤအိၣ်ဖဲ ဝါဒိၣ်ကၠိစီၤမုၢ်ပျီဟီၣ်ကဝီၤတဘျီဒီး ပသ့ၣ်ညါဘၣ်လၢ ပယီၤသုးမီၤစိရိၤအပှၤတကပၤသံဝဲဒၣ်တဂၤန့ၣ်လီၤ. ဖဲလါမၢ်ၡးထီၣ်ဝဲဒၣ်သီ 30 2022 နံၣ်အနံၤ ဂီၤခီ 8 နၣ်ရံၣ် 43 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အပှၤ နုာ်လီၤခးဝဲဒၣ်ပယီၤသုးမီၤစိရိၤအသိလ့ၣ်ဃုပာ် လၢအအိၣ်လၢကမၤမိၢ်ဟဲဆှၢန့ၢ် အတံၤသကိးတၢ်အီၣ်သၢခိၣ်, တၢ်လီၢ်တခီမ့ၢ်ဝဲဒၣ် ထံဆီမဲဒီး မၤနၢ်ပျံၤကိတၢ်ဘၢၣ်စၢၤ, ထံဆီမဲ တိၢ်ဆၢခိၣ်တဘျီဒီး ဖဲဂီၤခီ 11 နၣ်ရံၣ် 5 မံးနံးအဆၢကတီၢ် နုာ်လီၤခးဝဲဒၣ် BGF ပှၤလၢအဟံးန့ၢ်ဝဲဒၣ် ကျဲတၢ်ဘံၣ်တၢ်ဘၢဖဲထံဆီမဲကျဲလီၤဆဲး သိလ့ၣ်ကျဲခိၣ်တဘျီဒီး ပသ့ၣ်ညါလၢ BGF တကပၤသံဝဲဒၣ်တဂၤန့ၣ်လီၤ. တနံၤဃီ မုၢ်ထူၣ် 12 နၣ်ရံၣ် 15 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပှၤနုာ်လီၤခးဝဲဒၣ် BGF အပှၤတဖၣ် ဟဲထီၣ်ဆှၢန့ၢ်အတံၤသကိးတၢ်အီၣ်လၢမၤထီ က့ၤလီၤက့ၤဝဲအဆၢကတီၢ် က့ၤလီၤတုၤဖဲ ထံဆီမဲတိၢ် ဒီး မၤနၢ်ပျံၤကိတၢ်ဘၢၣ်စၢၤတဘျီဒီး ပသ့ၣ်ညါဘၣ်လၢ BGF အပှၤတကပၤသံဝဲဒၣ်ခွံဂၤဒီး တၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး မၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤ ဒ်အမ့ၢ်ဝဲဒၣ် RPG 7 တခိၣ်အချံတဖျၢၣ်, AR တခိၣ်အချံ 60 ဖျၢၣ်, အဆၣ်ဒၢခံဘ့ၣ်, AK ခံခိၣ်အချံ 120 ဖျၢၣ်, အဆၣ်ဒၢလွံၢ်ဘ့ၣ်န့ၣ်လီၤ. ဒီးတနံၤဃီဖဲဟါလီၤခီ 1 နၣ်ရံၣ် 45 မံးနံးအဆၢကတီၢ် နုာ်လီၤခးကဒီးဝဲဒၣ် BGF ပှၤ လၢအအိၣ်တၢ်လီၢ်ဖဲ ထံဆီမဲဒီး မၤနၢ်ပျံၤကိဘၢၣ်စၢၤ ထံဆီမဲတိၢ်ဆၢခိၣ်တဘျီ, ဒီးဖဲဟါလီၤခီ 5 နၣ်ရံၣ်အဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 5 အစုတီၤဖီလာ် သုးရ့ၣ် 15 အပှၤသ့ၣ်တဖၣ် နုာ်လီၤဒီးမၤဟးဂီၤဝဲဒၣ် ပယီၤသုးမီၤစိရိၤအတိၢ်တဘိ ဒီးတီၤဖုၣ်ကၠိတဖျၢၣ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးတၢ်လီၢ်တၢ်ကျဲတခီမ့ၢ်ဝဲဒၣ် ဖၣ်ပူၣ် ဟီၣ်ကဝီၤတခီကမ့ၢ်ဝဲဒၣ် စးကဲတၢ်လီၢ်သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်လၢပယီၤသုးမီၤစိရိၤသ့ၣ်တဖၣ်အံၤ ဟူးဂဲၤဝဲဒၣ်လၢ မုၢ်တြီၢ်ကီၢ်ရ့ၣ်သုးက့ 5 အပူၤ ဒ်သိးဒီးကမၤထီၣ်တဲာ်ဝဲဒၣ်တၢ်ဆဲးကျိးဆဲးကျိးမ့ၢ်ဂ့ၤ, ကမၤဟးဂူာ်ဟးဂီၤဝဲဒၣ် ကညီဒီကလုာ်တၢ်ပၢဆှၢမ့ၢ်ဂ့ၤအဂီၢ်န့ၣ် နုာ်လီၤဟူးဂဲၤဝဲဒၣ် ဒီးတကးဘၣ်သူအီၣ်ဝဲဒၣ် BGF သ့ၣ်တဖၣ် လၢတၢ်တိစၢၤမၤစၢၤအဝဲသ့ၣ်အဂီၢ်န့ၣ်လီၤ. ဒီးလၢတၢ်န့ၣ်အဃိ BGF သ့ၣ်တဖၣ်ဂုာ်ကျဲးစၢး ဒီးဃုကျဲ တိဖျိကျဲ မၤဝဲဖဲတၢ်သ့အိၣ်ဒီးလၢကမၤသဘှံးတၢ်အဂီၢ်, လၢတၢ်န့ၣ်အဃိ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 အစုတီၤဖီလာ်သုးရ့ၣ်သ့ၣ်တဖၣ် ဖဲတၢ်သ့အိၣ်ဒီးအဝဲသ့ၣ်ဂုာ်ကျဲးစၢး ဒီးသဒၢက့ၤထံဖိကီၢ်ဖိကမျၢၢ်, ဂုာ်ကျဲးစၢးဒီးသဒၢက့ၤတၢ်လီၢ်တၢ်ကျဲသ့ၣ်တဖၣ်အဃိ တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ် ကိးနံၤဒဲးဃၣ်ဃၣ်န့ၣ်လီၤ. တနံၤအံၤတၢ်ကစီၣ်လၢပကပာ်ဖျါထီၣ်န့ၢ်သုမ့ၢ်ဒၣ်ပှဲၤန့ၣ်လီၤ. တၢ်ဘျုးဒိၣ်မး.